တၢ်သိၣ်တၢ်သီမ့ၢ်တၢ်ဂ့ၤတၢ်ဝါလီၤ. လံာ်စီဆှံအဆၢဖိတဖၣ်, ရိမ့ၤအဆၢဒိၣ် 7 အဆၢဖိ 7, မၤသးဒ်န့ၣ်ဒီး ပကစံးဒ်လဲၣ်. တၢ်သိၣ်တၢ်သီန့ၣ်မ့ၢ်တၢ်ဒဲးဘးဧါ. မ်အသုတမၤအသးဒ်န့ၣ်တဂ့ၤ. မ့တမ့ၢ်ဘၣ်တၢ်သိၣ်တၢ်သီဒီး ယတသ့ၣ်ညါဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, တၢ်သိၣ်တၢ်သီမ့ၢ်တစံးဘၣ်ဝဲ, သုတသးကွံတၢ်တဂ့ၤန့ၣ်ဒီး ယတသ့ၣ်ညါဘၣ်တၢ်သးကွံဘၣ်. စံးထီၣ်ပတြၢၤ ယုၢ် 19 အဆၢဖိ 7, ယွၤအတၢ်သိၣ်အတၢ်သီလၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. ရိမ့ၤအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီးတၢ်သိၣ်တၢ်သီန့ၣ် မ့ၢ်အစီအဆှံဒီးတၢ်မၤလိာ်န့ၣ် မ့ၢ်အစီအဆှံဒီးအတီအလိၤဒီးအဂ့ၤအဝါလီၤ. 1 တံၤမသ့းအဆၢဒိၣ် 1 အဆၢဖိ 8, ဘၣ်ဆၣ်ဒီးတၢ်သိၣ်တၢ်သီန့ၣ် ပမ့ၢ်မၤအီၤတီတီလိၤလိၤဒီး ပသ့ၣ်ညါလၢအမ့ၢ်တၢ်ဂ့ၤလီၤ. ရိမ့ၤအဆၢဒိၣ် 7 အဆၢဖိ 14, အဂ့ၢ်ဒ်အံၤ, ပသ့ၣ်ညါလၢတၢ်သိၣ်တၢ်သီဘၣ်ဃးဒီးသးန့ၣ်လီၤ. မ့မ့ၢ်ယဲဒၣ်အံၤ, ယဘၣ်ဃးဒီးတၢ်ဖံးတၢ်ညၣ်, ယဘၣ်တၢ်ဆါကွံာ်ယၤဆူတၢ်ဒဲးဘးအစုပူၤလီၤ. ရိမ့ၤအဆၢဒိၣ် 7 အဆၢဖိ 16, ဘၣ်ဆၣ်ဒီးယမ့ၢ်မၤတၢ်လၢယတဆၢဘၣ်န့ၣ်ဒီး, ယအၢၣ်လီၤအီလီၤလၢတၢ်သိၣ်တၢ်သီမ့ၢ်တၢ်ဂ့ၤတၢ်ဝါလီၤ. ဝံယၡါယၤအဆၢဒိၣ် 8 အဆၢဖိ 20, ဃုာ်တၢ်လၢတၢ်သိၣ်တၢ်သီအအိၣ်န့ၣ်တက့ၢ်. မ့ၢ်တကတိၤဘၣ်ဒ်တၢ်ကတိၤန့ၣ်အသိးဘၣ်ဒီး, မ့ၢ်လၢမုၢ်ဆ့ၣ်အတၢ်ကပီၤတအိၣ်ဘၣ်လၢအပူၤဘၣ်လီၤ. နဃ့မယၤအဆၢဒိၣ် 9 အဆၢဖိ 13, ဒီးနဟဲလီၤလၢကစၢၢ်စံနါအလိၤ, ဒီးကတိၤတၢ်ဒီးအီၤလၢမူခိၣ်, ဒီးဟ့ၣ်လီၤအီၤလၢတၢ်စံၣ်ညီၣ်တီ, ဒီးတၢ်သိၣ်တၢ်သီအမ့ၢ်အတီ, တၢ်မၤလိာ်ထံတၢ်, ဒီးတၢ်မၤလိာ်ပူၤလီၤအဂ့ၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.